ဖးလီၤဒီပုၢ်ဝဲၢ်လၢတၢ်ခဲလၢာ်သ့ၣ်ဧၢ, တနံၤညါအံၤန့ၣ် ယဖးလံာ်စီဆှံပှၤစံၣ်တဲၤလီၤတၢ် မ့ၢ်ဒၣ်အကတၢၢ်လံ လၢတၢ်န့ၣ်အဃိဒီး ပကမၤက့ၤလၢ conclusion, the conclusion of the matter, conclusion of the matter, matter. လၢတၢ်န့ၣ်အဃိဒီး ပကတဲဘၣ်ဃးလၢ တၢ်လၢအလီၢ်ခံကတၢၢ် တၢ်ကဲထီၣ်သးသ့ၣ်တဖၣ်န့ၣ်လီၤ. ဖဲအံၤန့ၣ် ယကဖးအိၣ်ဝဲခံခါ, ကိၤလၤဝါဒီးပှၤကညီ, ယကဖးန့ၢ်သုခံခါလီၤ. ဒီးလၢန့ၣ်အမဲာ်ညါ ပှၤစံၣ်တဲၤလီၤတၢ်န့ၣ် မ့ၢ်ပှၤကူၣ်တၢ်သ့သတးဒီး သိၣ်လိဒံးပှၤဂီၢ်မုၢ်လၢတၢ်သ့ၣ်ညါ ဒီးဆိကမိၣ်တၢ်, ဒီးဃုထီၣ်တၢ်, ဒီးကတဲာ်ကတီၤတၢ်ကတိၤဒိအါထံၣ်လီၤ. အဝဲန့ၣ် ပှၤကူၣ်သ့ ဖဲအံၤနီၤ တဲဝဲဒၣ်နီၤ, Not only was the teacher wise, but also the impart knowledge to the people. He pondered and searched out and set in order many proverbs. အဝဲန့ၣ်ပသ့ၣ်ညါစ့ၢ်ကီးလီၤ. အဆၢဖိ တၢ်လံာ်စီဆှံတခါအံၤန့ၣ် ပှၤစံၣ်တဲၤလီၤတၢ်အဆၢဒိၣ် 12 အဆၢဖိ 9 တုၤလၢ 14 လီၤ. ယဖးမုၢ်ကန့ၣ် အဆၢဖိ 9, ဖဲန့ၣ်ယကဖးလၢ အဆၢဖိ 10, တဲဝဲဒ်လဲၣ်, ဖဲအံၤနီၤ, ပှၤစံၣ်တဲၤလီၤတၢ်န့ၣ် ဃုန့ၢ်တၢ်သူၣ်မုာ်သးမုာ်အတၢ်ကတိၤ, ဒီးတၢ်ကွဲးအသး စဲးဆၢတၢ်မ့ၢ်တၢ်တီအတၢ်ကတိၤန့ၣ်လီၤ. ဖဲန့ၣ်အဆၢဖိ 10 ကိၤလၤဝါတဲဝဲလၢ ကိၤလၤဝါတဲဝဲဒ်လဲၣ်, The teacher searches to find just the right words, and what he wrote was upright and true. အဝဲန့ၣ်တၢ်မ့ၢ်တၢ်တီ 11 န့ၣ်တဲဝဲဒ်လဲၣ်, ပှၤကူၣ်တၢ်သ့အတၢ်ကတိၤန့ၣ် မ့ၢ်နီၣ်စဲးတၢ်, ဒီးထးပနဲာ်လၢပှၤအိၣ်ဖှိၣ်အခိၣ်ပျၢ်နုာ်အီၤ, တၢ်လၢပှၤကွၢ်သိတဂၤဃီဟ့ၣ်လီၤဝဲလီၤ. ဒီးပကဖးလၢကိၤလၤဝါကျိာ်တဲဝဲဒ်လဲၣ်, The words of the wise are the like ghosts. They are collected saying, like firmly embedded nail, given by one shepherd. အဝဲန့ၣ်မ့ၢ်ဒၣ် 11, ဖဲန့ၣ်ပကဖးလၢ 12 န့ၣ်တဲဘၣ်ပှၤဒ်လဲၣ်, 12 န့ၣ်, လၢန့ၣ်အမဲာ်ညါယဖိခွါဧၢ, ဒိးတၢ်သိၣ်ဃီၣ်လၢတၢ်န့ၣ်တက့ၢ်. ပမၤလံာ်အါကတြူၢ်န့ၣ် အကတၢၢ်တအိၣ်ဘၣ်, ဒီးဆိကမိၣ်တၢ်အါအါကလဲာ်န့ၣ် မၤဘှံးပဖံးပညၣ်လီၤ. ဆိကမိၣ်တၢ်အါကလဲာ်န့ၣ် မၤဖံးပဖံးပညၣ်လီၤ. Be warned, be warned, my son, of anything in the addition to them. Of making many books there is no end, and much study wearies the body. အဝဲန့ၣ်ပသ့ၣ်ညါစ့ၢ်ကီးလီၤ. ပမၤဘှံးပဖံးပညၣ်, ဒီး 13 န့ၣ် တဲဘၣ်ပှၤဒ်လဲၣ်, တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူတက့ၢ်. ပျံၤယွၤဒီးတိၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီအတၢ်ခဲလၢာ်လီၤ. တၢ်ခဲလၢာ်အခိၣ်ကျၢၢ်န့ၣ် ပဘၣ်မ်ပနၢ်ဟူတက့ၢ်. တဲဒၣ် ပျံၤယွၤဒီးတိၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီအတၢ်ခဲလၢာ်လီၤ. ပှၤကညီအတၢ်ခဲလၢာ်န့ၣ် ပဘၣ်ပျံၤယွၤဒီးတိၢ်န့ၢ်အီၤလီၤ. ဖဲအံၤကဖးလၢကိၤလၤဝါကျိာ် တဲဝဲဒ်လဲၣ်. Now all has been heard. There is the conclusion of the matter. Fear God and keep his command, for this is the whole duty of man. အဝဲန့ၣ် duty of man, the whole duty of man. 14 န့ၣ် တဲဝဲဒ်လဲၣ်. အဂ့ၢ်ဒ်အံၤ, ယွၤကဒုးဟဲကယဲၢ်တၢ်မၤ အိၣ်ဒီးတၢ်ခူသူၣ်ခဲလၢာ် ဂ့ၤမ့ၢ်ဂ့ၤ, အၢမ့ၢ်ဂ့ၤ, ဆူတၢ်စံၣ်ညီၣ်အပူၤလီၤ. အဝဲန့ၣ် အဂ့ၢ်ဒ်အံၤ, ယွၤကဒုးဟဲကယဲၢ်တၢ်မၤ အိၣ်ဒီးတၢ်ခူသူၣ်ခဲလၢာ်ခဲဆ့လီၤ. အဂ့ၤမ့ၢ်ဂ့ၤ, အၢမ့ၢ်ဂ့ၤ, ဆူတၢ်စံၣ်ညီၣ်အပူၤန့ၣ်လီၤ. အဝဲန့ၣ်လၢကိၤလၤဝါကျိာ်တဲန့ၣ်, For God will bring everything deed into judgment, including everything hidden thing, whether it is good or evil, whether it is good or evil. အဝဲန့ၣ်ပသ့ၣ်ညါစ့ၢ်ကီးလၢပတၢ်အိၣ်ဖှိၣ်ပူၤလီၤ. လၢပတၢ်အိၣ်ဖှိၣ်ပူၤန့ၣ် ပမၤတၢ်တမံၤတမံၤန့ၣ် အဝဲန့ၣ်မ့ၢ်တၢ်လၢပှၤကညီအတၢ်ခဲလၢာ်န့ၣ် မ့ၢ် တၢ်လၢတၢ်ပျံၤယွၤန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပဝဲကိးဂၤဒဲးတက့ၢ်. တၢ်ဘျုး.